ပစံးဘျုးကစၢ်အလီၢ်အိၣ်ဝဲဒၣ်ဒိၣ်မး လၢပဝဲသ့ၣ်တဖၣ်ကစၢ်ယွၤဆိၣ်ဂ့ၤပှၤ, ဒီးပချုးန့ၢ်ကဒီးတနံၤညါအံၤ 11 သီ လၢမ့ၢ်ဒၣ်လါအ့ဖြ့ၣ်လၢပကိးဒၣ်လၢ Holy Week, ဒီးပဝဲသ့ၣ်တဖၣ် လီၤဆီဒၣ်တၢ်နံၤတနံၤညါအံၤန့ၣ် ပဒိးန့ၢ်ဘၣ်ဒံးအခွဲးအယာ်လၢပကဘူၣ်ထီၣ်ဘါထီၣ်ဘၣ်ကစၢ်အဃိ ပဆၢဂ့ၤဘၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးဃုာ်ဒီးယွၤအပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးန့ၣ်တက့ၢ်. ပှၤကွဲးလံာ်မံၤဟူသၣ်ဖျါလၢအမ့ၢ်ဒၣ် ဂျိးသၣ်ဘၣ် အဝဲဒၣ်စံးဝဲဒၣ်ဒ်အံၤ, ကွၢ်တရံးနမုၢ်နံၤသ့ၣ်တဖၣ် လၢတၢ်သူၣ်ဒိၣ်သးဖျိးတဂ့ၤ. ကွၢ်စိစ့ၢ်ကီးမုၢ်နံၤလၢကဟဲ ဒီးဆိကမိၣ်ပျံၤတၢ်တဂ့ၤ. ကွၢ်တရံးနမုၢ်နံၤတဖၣ် ဒီးသူၣ်ဒိၣ်သးဖျိးတၢ်တဂ့ၤ. ဆိကမိၣ်မုၢ်နံၤလၢကဟဲသ့ၣ်တဖၣ်, မုၢ်နံၤလၢနကလဲၤခီဖျိအီၤသ့ၣ်တဖၣ် ဆိကမိၣ် ဒီးဘၣ်ယိၣ်တၢ်တဂ့ၤ. တနံၤညါအံၤ ပမ့ၢ်ကွၢ်ဒၣ်ကစၢ်ယွၤကလုၢ်ကထါ ပကလဲၤဝဲဒၣ်ဒ်ကစၢ်ကလုၢ်ကထါသိၣ်လိပှၤအသိးန့ၣ်လီၤ. မးသဲ 14 အဆၢဖိ 27 န့ၣ်, ဖဲအပျဲၢ်အဘီၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးန့ၣ်, ကစၢ်ခရံာ်အတၢ်ကတိၤလၢအစံးဝဲဒၣ်ဒ် ပကထံၣ်ဘၣ်ဝဲဒၣ် လၢအဝဲဒၣ်စံးဝဲဒၣ်အပျဲၢ်အဘီၣ်သ့ၣ်တဖၣ်ဖဲ မးသဲ 14 အဆၢဖိ 27 န့ၣ် စံးဝဲဒၣ်ဒ်လဲၣ်, ပာ်သုသးခူတလ့ၣ်တက့ၢ်. ပာ်သုသးခူတလ့ၣ်တက့ၢ်. ပှၤကိးဂၤဒဲးအိၣ်ဒီးတၢ်သူၣ်ပျံၤသးဖုးန့ၣ်လီၤ. ဖဲ Napoleon အဝဲဒၣ်နဲၣ်ဆဲးဝဲဒၣ် Russia ဒီးအဝဲဒၣ်ဒုးတၢ်လၢကမၤလဲၢ်ထီၣ်အထံကီၢ် လၢမ့ၢ်ဝဲဒၣ် ပှၤလၢကဟံးဝဲဒၣ်ဟီၣ်ခိၣ်ဒီတဘ့ၣ်ညါ, ဒီးပထံၣ်ဘၣ်လၢအဝဲဒၣ်ဒုးတၢ်တဘျီ အဝဲဒၣ်ဒုးဝဲဒၣ်ဝ့ၢ်တဝ့ၢ်န့ၣ်, ဒီးဒုးဒီးသးဒီးဒုၣ်ဒါသ့ၣ်တဖၣ်ဒီး ဖဲန့ၣ်တၢ်မၤအသးလၢအဝဲဒၣ်လီၤဖးလိာ်အသးဒီးအသုးမုၢ်သံၣ်ဘိဘျီန့ၣ်, ပှၤ Russia Cossack ဖိသ့ၣ်တဖၣ် အတၢ်လူၤအီၤသ့ၣ်ညါဝဲ Napoleon မ့ၢ်ပှၤအရ့ဒိၣ်ကတၢၢ်ဒီးလူၤဝဲဒၣ်ဒ်သိးကမၤန့ၢ်ဝဲဒၣ်ဖဲလီၤဖးလိာ်အသးဒီးအသုးမုၢ်န့ၣ်လီၤ. Napoleon လၢအမ့ၢ်ဒၣ်ပှၤအဒူအဃိၤ, ပှၤမံၤဟူသၣ်ဖျါ, ပှၤလၢတပျံၤတၢ်တဂၤအံၤ, ဖဲသုးမုၢ်သံၣ်ဘိသ့ၣ်တဖၣ်လူၤအီၤန့ၣ် ဂဲၤဆၢထၢၣ်ဃ့ၢ်အမဲာ်လီၤဝါဘၣ်အသး, ဒီးလဲၤတုၤဝဲဒၣ်လၢသဝီဖိဆံးဆံးဖိတဖျၢၣ်, ထံၣ်ဝဲဒၣ်ပှၤဆါဝဲဒၣ် ထၢၣ်တၢ်ဖံးသ့ၣ်တဖၣ်, တၢ်အဖံးသ့ၣ်တဖၣ်ဒီးသိအဆူၣ်သ့ၣ်တဖၣ်အါမးဖဲန့ၣ်, အဝဲဒၣ်တဲဝဲဒၣ်ဒ်လဲၣ် ဟ့ၣ်ယၤတၢ်လီၢ်တလီၢ်လၢယကအိၣ်ခူသူၣ်န့ၣ်တက့ၢ်. အဂ့ၢ်ဒ်အံၤ ဒုၣ်ဒါသ့ၣ်တဖၣ်လူၤယၤလီၤအဃိမၤစၢၤယၤတဲာ်တဲာ်. ဖဲန့ၣ် ဆဲးကျးကစၢ်တဂၤန့ၣ် အဝဲဒၣ် ကွၢ်ဝဲဒၣ်ဒီးကမၢကမၣ် ထံၣ်ဝဲဒၣ်လၢမ့ၢ်ဒၣ်သုးခိၣ်အ့ကရံဖးဒိၣ်ကံအဃိသတးန့ၣ်, အဝဲဒၣ်တဲလဲၤနုာ်လၢတၢ်တခါန့ၣ်အဖီလာ်ဒီး အဝဲဒၣ်ဖိဘၢဃာ်ဒၣ်လၢတၢ်ကံးညာ်သ့ၣ်တဖၣ် ဒီးဖိဘၢဃာ်ဒၣ်လၢ အန့ၣ် တၢ်အဘ့ၣ်သ့ၣ်တဖၣ်ဒီးလၢခံသိအဆူၣ်သ့ၣ်တဖၣ်လီၤ. အိၣ်တတီၤဖိ Cossack လၢမ့ၢ်ဒုၣ်ဒါသုးဖိသ့ၣ်တဖၣ် အဝဲဒၣ်ဟဲလူၤအီၤ, ဒီးသုကွၢ်ဒၣ်ပထံၣ်ဃ့ၢ်နုာ်လၢဖံလီၤ. ဖဲန့ၣ်ဆဲးကစၢ်တဲ ယတထံၣ်ဘၣ်, ယတထံၣ်ဘၣ်ဘၣ်. အဝဲသ့ၣ်သးတမံဘၣ်ဒီး ကယဲၢ်မ့ၢ်ဆဲးဒီတဖျၢၣ်အပူၤန့ၣ် ဟးခွဲးခွးတၢ်ဖဲန့ၣ် မၤလီၤပှီၢ်ဖဲန့ၣ် တကးဒံးဘၣ် ဖဲထံၣ်ဝဲဒၣ် ပှၤဘိၣ်ဘံဃာ်ဝဲဒၣ် မုၢ်ကသိအဆူၣ်လၢ အဘိၣ်ကံလဲၣ်န့ၣ် အဝဲဒၣ်ဟံးထီၣ်ဝဲဒၣ်ဒီဒီဆဲးဝဲဒၣ်တဘီတဂၤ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  အဝဲသ့ၣ်တဖၣ် ဆဲးဝဲတုၤလၢအသးမံ ဒီးက့ၤဝဲဒၣ်အဆၢကတီၢ်န့ၣ် Napoleon ဟဲက့ၤထီၣ်ဝဲဒၣ်လၢသိအဆူၣ်အဘိၣ်အကျါန့ၣ် ဘၣ်ဒိဘၣ်ထံးဒ်တအိၣ်ဘၣ်. ဖဲန့ၣ်ပှၤကျးကစၢ်တဂၤအံၤသံကွၢ်အီၤ, အဲၣ်ဒိးသ့ၣ်ညါဒၣ်, နဲလၢနမ့ၢ်ပှၤဒူပှၤဃိၤတဂၤအံၤ ဖဲနသ့ၣ်ညါလီၤနသးလၢ တစိၢ်ဖိအံၤန့ၣ် ယသံသ့ဝဲဒၣ်လီၤန့ၣ် နသးမၤသးဒ်လဲၣ်. ဖဲနဘၣ်ကွၢ်ဆၢၣ်မဲာ်ဒီး တၢ်ပျံၤတၢ်ဖုးဒိၣ်ဒိၣ်မုၢ်မုၢ် ဖဲဒုၣ်ဒါသ့ၣ်တဖၣ် တစိၢ်ဖိအံၤမၤသံနၤသ့လီၤန့ၣ် နသးမၤသးဒ်လဲၣ်. ဖဲန့ၣ် Napoleon အသုးဖိသ့ၣ်တဖၣ်ဟဲလူၤက့ၤအီၤတုၤဘျီတဲဒၣ် ဖီၣ်ထီၣ်ပှၤတဂၤအံၤနၤ, ဘၣ်မနုၤဃိဘၣ်တဲဆါဝဲဒၣ် အသုးခိၣ်သုးနၢ် ပှၤပၢတၢ်ပြးတၢ်ထ့တဖၣ်ဖီၣ်အီၤ. ဖဲန့ၣ်ပှၤကွံာ်တွံၢ်ဝဲဒၣ်ဆဲးကစၢ်တဂၤအံၤ ခီဖျိတၢ်သံကွၢ်တဘီန့ၣ်လီၤ. ဒီး Napoleon တဲ ဘိၣ်ထီၣ်အမဲာ်, ဘိၣ်ထီၣ်အမဲာ် ယကဟ့ၣ်လီၤတၢ်ကလုၢ်ခးသံဝံၤအီၤ. အဂ့ၢ်ဒ်လဲၣ် မ့ၢ်လၢကတိၤကမၣ်ဒၣ် အစီၤပၤဖးဒိၣ်န့ၣ်လီၤ. ဖဲန့ၣ်န့ၣ် ပှၤတဂၤအံၤ ပှၤစၢဃာ်အီၤလၢတၢၢ်ကပၤ ပှၤဘိၣ်ဘံဃာ်အမဲာ်, Napoleon ဟ့ၣ်လီၤအကလုၢ်, ကဲဆဲးထီၣ်ကျိ, ပှၤဆဲးထီၣ်ကျိသီၣ်, အဝဲနၢ်ဟူဝဲ, ပျံၤပသ့ဒီးအခီၣ်ကနိး, အမဲာ်ထံလီၤ, ဘၣ်ယိၣ်တၢ် သ့ၣ်ညါဒၣ် ကျိမ့ၢ်သီၣ်ဒီးယကသံလီၤ. တၢ် Napoleon တဲဃာ် ယမ့ၢ်ဟ့ၣ်လီၤယကလုၢ်အီၤ မ့ၢ်ပှၤကခးနၤလီၤ. ခီဝဲဒၣ်တစိၢ်, ပျံၤတၢ်, ဘၣ်ယိၣ်တၢ်အမျိုးမျိုးဆၢကတီၢ်ဖဲန့ၣ်န့ၣ်, ကိးဝဲဒၣ်တခီနၣ်ရံၣ်လီၤန့ၣ်, တၢ်မနုၤမးတသီၣ်, ဒီးနပိၤလံယၤဟဲဝဲဒၣ်လၢအကပၤဒီး ဘ့ၣ်လီၤန့ၢ်ဝဲဒၣ်အပျံၤလၢအစု, ဒီးဘ့ၣ်လီၤန့ၢ်ဝဲဒၣ်မဲာ်လၢတၢ်ကးဘၢဃာ်မဲာ်လီၤ တဲဒၣ်ဒီပုၢ်ဝဲၢ်ဧၢ မုၢ်ကတၢ်သံကွၢ်လၢနသံကွၢ်ယၤအံၤ, ယနာ်လၢ နကဒိးန့ၢ်ဘၣ်တၢ်စံးဆၢလံသၢ. အဃိတနံၤညါအံၤ ပှၤကိးဂၤဒဲး ဘၣ်ယိၣ်တၢ်သးဒ့ဒီ ဝဲဒၣ်သ့ကိးဂၤဒဲးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်လီၤ. ဘၣ်ဆၣ်တနံၤညါအံၤ ပကစၢ်ခရံာ် လၢမ့ၢ်ဝဲဒၣ်ပကစၢ်လၢအဲၣ်ပှၤ, ဒီးပကစၢ်လၢသ့ၣ်ညါအပျဲၢ်အဘီၣ်သ့ၣ်တဖၣ် အဖိအလံၤသ့ၣ်တဖၣ်အတၢ်ဂံၢ်စၢ်ဘါစၢ်န့ၣ်, အဝဲဒၣ်တဘၣ်ကွၢ်ပှၤဒ်နပိာ်လံယၤဘၣ်. မ့မ့ၢ်တခီစံးဒၣ်ပဝဲသ့ၣ်တဖၣ်, ပာ်သုသးအခူတလ့ၢ်တက့ၢ်. ငါ၌တည်ကြည်ကြလော့. ပာ်သုသးအခူတလ့ၢ်တက့ၢ်. အဃိန့ၣ် တနံၤညါအံၤ ပအဲၣ်ဒိးမၤလိဝဲဒၣ်တၢ်နီၤဖးဖိ ယိယိဖိလၢ ပမ့ၢ်တဲ Sunday School နၢ်ပၢၢ်သ့ ပှၤကိးဂၤဒဲးနၢ်ပၢၢ်သ့ တၢ်နီၤဖးဖိသၢထံၣ်, ဘၣ်ဆၣ်မ့ၢ်တၢ်အရ့ဒိၣ်ကတၢၢ်လၢကစၢ်ယွၤကတိၤတၢ်ဒီးယၤအဃိန့ၣ်, ယနာ်လၢကစၢ်ယွၤကတိၤစ့ၢ်ကီးတၢ်ဒီးအပှၤဂီၢ်မုၢ်ခီဖျိလၢယၤ တမ့ၢ်လၢယကလုၢ်ကထါဘၣ်, ခီဖျိလၢကစၢ်အကလုၢ်ကထါန့ၣ်လီၤ. တၢ်နီၤဖးတၢတထံၣ်, ပာ်သုသးစိၤကယံၤတစဲး, ပာ်နသးခူတလ့ၢ် ဒီးပာ်ထီၣ်ယ့ၣ်ၡူးလၢနဖီခိၣ်, ပာ်နသးခူတလ့ၢ်, ဒီးပာ်ထီၣ်ယ့ၣ်ၡူးလၢနဖီခိၣ်. ပကကွၢ်ဝဲဒၣ်ဖဲလံာ်မးသဲအဆၢဒိၣ် 19 ဖဲန့ၣ်, ပကထံၣ်ဘၣ်ဝဲဒၣ် လံာ်စီဆှံ အတၢ်ကွဲးအသး လၢပဝဲသ့ၣ်တဖၣ် ပကဟံးန့ၢ်သကိးလီၤ. ဘၣ်ဆၣ်ပကဟံးန့ၢ်လၢလံာ်လူၤကၣ် 19 ဟီ, ပကဟံးန့ၢ်လၢလံာ်လူၤကၣ်အဆၢဒိၣ် 19 ဆၢဖိ 35 န့ၣ်, မၤကတနံၤန့ၣ် ပမ့ၢ်ကွၢ်ဝဲဒၣ် ထီလၢ်အမုၢ်နံၤဒီး တၢ်လၢကစၢ်ယွၤဒုးနၢ်ပၢၢ်ယၤဒီးကတိၤတၢ်ဒီးယၤလီၤလီၤဆီဆီဒ်မ့ၢ်ဒၣ်လံာ်စီဆှံတဆၢအံၤန့ၣ်လီၤ. မ့ၢ်ဝဲဒၣ်ဒ်လဲၣ် ပမ့ၢ်ကွၢ်ဝဲဒၣ်, ဒီးတဲက့ၤမိၢ်အီၤဆူယ့ၣ်ၡူး, ဟဲက့ၤမိၢ်အီၤဆူယ့ၣ်ၡူးအအိၣ်, ဒီးဒါလီၤအကူသိၣ်လၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လီၤ. တၢ်ကတိၤတဘီအံၤမ့ၢ် ဘၣ်သူၣ်ဘၣ်သးယၤ ထိၣ်သူၣ်ထိၣ်သးယၤတုၤဒၣ်လဲာ်လၢ ဖဲယထံၣ်ဘၣ်ဝဲဒၣ် လံာ်စီဆှံတဆၢအံၤမ့ၢ် ယမၤန့ၢ်ဝဲဒၣ်တၢ်စံးဆၢလၢတနံၤညါအံၤ ကစၢ်ယွၤတဲပှၤပာ်သုသးခူတလ့ၢ်တက့ၢ်. တနံၤညါအံၤတၢ်စံးဆၢန့ၣ်အိၣ်ဒီး ပာ်ထီၣ်ယ့ၣ်ၡူးလၢနဖီခိၣ်တက့ၢ်. အအံၤမ့ၢ်တၢ်လၢအရ့ဒိၣ်ကတၢၢ်လၢပဝဲသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢပယီၤကျိာ်န့ၣ်တဲဒၣ် ကိုယ်တော်ကို စည်းစေသည်. တနံၤညါအံၤလၢပကလဲၤတၢ်, တနံၤညါအံၤလၢပကဖံးတၢ်မၤတၢ်, မ့ၢ်နပာ်ထီၣ်မတၤလၢနဖီခိၣ်လဲၣ်. နပာ်ထီၣ်မတၤလၢနဖီခိၣ်လဲၣ်. အဃိသတးန့ၣ် တနံၤညါအံၤပမ့ၢ်ကွၢ်ဝဲဒၣ်ဖဲ ကသ့ၣ်ယီၤဖိန့ၣ် တမၤ ပှၤတသိၣ်လိဘူးဒံးအီၤနီတဘျီဘၣ်. ယဲယအဲၣ်ဒိးဟံးလၢနီၢ်သးတပၤ, ပဝဲသ့ၣ်တဖၣ်အံၤစ့ၢ်ကီး တနံၤညါအံၤ ပတလဲၤဘူးဒံးနီတဘျီဒီး မတၤမးသိၣ်လိပှၤတန့ၢ်ဘၣ်. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် လံာ်စီဆှံဒ်သိၣ်လိပှၤ အ့းဖ့းစူးအဆၢဒိၣ် 6 အဆၢဖိ 10 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး လၢကစၢ်အကလုၢ်ကထါတတီၤလၢစံးဝဲဒၣ်ဒ်လဲၣ်. ပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. တနံၤညါအံၤ ပဝဲသ့ၣ်တဖၣ် လၢအိၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်သးအုးန့ၣ် စီၤပီလူးတဲဝဲဒၣ်ပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤအိၣ်ဆူၣ်အိၣ်ချ့လၢကစၢ်အပူၤ, ဒီးအိၣ်ဒီးတၢ်စိတၢ်ကမီၤလၢအဂံၢ်အဘါအပူၤတက့ၢ်. ပမ့ၢ်ဆဲးကွၢ်ဝဲဒၣ် 11 န့ၣ် put on the armor, ကူထီၣ်သိးထီၣ်စုကဝဲၤလၢယွၤဟ့ၣ်လီၤနၤန့ၣ်တက့ၢ်. အဃိတနံၤညါအံၤ အလီၢ်အိၣ်ဝဲဒၣ်လၢပကဘၣ်သိးထီၣ်, ပကဘၣ်ပာ်ထီၣ် ပှၤလၢပဖီခိၣ်လၢကနဲၣ်ပှၤကပၢၤပှၤလၢပကလဲၤတၢ်န့ၣ်လီၤ. တမ့ၢ်ပှၤတနီၤသ့အဲၣ်ဝဲဒၣ်ဆှီလီၤ. ယကွၢ် ဒ်သိးအမိၢ်မုၣ်စိမ့ၢ်ဂ့ၤ, သရၣ်မုၣ်ဒိၣ်ကရံထၣ်ဒ့ၣ်သ့ၣ်တဖၣ်မ့ၢ်ဂ့ၤ, ဒီးပသရၣ်မုၣ်တနီၤနီၤဝဲသ့ၣ် မ့ၢ်ဘၣ်ဟ့ၣ်တၢ်ကစီၣ်န့ၣ် တဲာ်ဝဲဒၣ်ဆှီဖိတဘ့ၣ်လၢအဖီခိၣ်, နကွၢ်ဒီးဖျါသညိးသပှၢ်လီၤ. ပှၤတနီၤနီၤ မ့ၢ်တကးဘၣ်ဆ့ကညီန့ၣ် အဝဲသ့ၣ်တဆိၣ်ဂ့ၤပျၢ်တၢ်ဘၣ်. အခီပညီန့ၣ် တနံၤညါအံၤတၢ်လၢပာ်ထီၣ်ဝဲဒၣ်လၢအဖီခိၣ် မ့ၢ်တၢ်တခါလၢဒုးကဲထီၣ်အီၤ တၢ်လၢအဒုးသးမံအီၤန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ် တမ့ၢ်တၢ်လၢအဖျါလၢခိလၢအမ့ၢ်ဒၣ် ပမ့ၢ်လဲၤထီၣ်ဒၣ်ရူ ပဘၣ်တၢ်ထီၣ်ဝဲဒၣ်ရူအတစ့း ဒ်န့ၣ်စ့ၢ် ယအဲၣ်ဒိးတဲတၢ်လၤတၢ်ကပီၤ တၢ်စိတၢ်ကမီၤ ဒ်န့ၣ်စ့ၢ် လၢပကကူသိၣ်ထီၣ်အဖျါလၢခိလၢကဟ့ၣ်ပှၤတၢ်လၤတၢ်ကပီၤတမ့ၢ်ဘၣ်. တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်ကူထီၣ်သိၣ်ထီၣ်တနံၤအံၤ ကမ့ၢ်ဝဲဒၣ်တၢ်အကံၢ် တုၤမ့ၢ်တၢ်ဖျါလၢခိတဂ့ၤဟီန့ၣ်လီၤ. ပှၤကွဲးလံာ်အမံၤလၢအမ့ၢ်ဒၣ် Saint-Exupéry အဝဲဒၣ်ကွဲးဒၣ်ကဗျာဖိတခါ ဒီးယဖးဒီးမုာ်ဘၣ်ယၤ ကိးဒၣ်အခိၣ်တီန့ၣ်မ့ၢ်ဒၣ် The Smile တၢ်နံၤကမှံဖိ အဝဲဒၣ်ကွဲးဒၣ်နဖးမး နဖးလံၤလံၤ နနံၤကမှံထီၣ်လံၤလံၤလီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ဖျါဝဲဒၣ်အကဗျာဖိတခါအံၤန့ၣ် ဒ်အနီၢ်ကီၢ် ပှၤသုးဖိတဂၤ လဲၤဒုးတၢ်လၢတၢ်ဒုးပျီ ဒုၣ်ဒါဖီၣ်န့ၢ်အီၤ ဒီးတုၤဒုၣ်ဒါဖီၣ်န့ၢ်အီၤန့ၣ် တၢ်ဆ့ၣ်နၤဒီတဂၤလီၤ. ဝံၤဒီးတၢ်ပၢန့ၢ်အီၤလၢဃိာ်ပူၤ တုၤနတုၤလၢဃိာ်ပူၤန့ၣ် မတၤမးတထံၣ်လၢၤနၤ ဒ်နမ့ၢ်ထံဖိကီၢ်ဖိ ပှၤထံၣ်နၤဒ်အမ့ၢ်ဃိာ် ပှၤထံၣ်နၤဒ်အမ့ၢ်ဒုၣ်ဒါလီၤ. အဝဲဒၣ်အိၣ်လၢဃိာ်ပူၤသ့ၣ်ညါဒၣ်လံ တၢ်မုၢ်လၢ်အိၣ်ဒၣ်ကွၢ်ဒၣ်လၢ ထးဖိခံကျီၢ်အကဆူးဒီး ထံၣ်ဝဲဒၣ်ပှၤခီဝဲဒၣ်ဃိာ် ပှၤပၢၤဃိာ်တဂၤန့ၣ်လီၤ. ဟးပျၢၤကွၢ်လၢအထၢၣ်ပူၤ တၢ်မနုၤကအိၣ်တ့ၢ်တမံၤမံၤလၢတၢ်ပှၤဆ့ၣ်နၤဒုးပှၤကပာ်တ့ၢ် ထံၣ်ဝဲဒၣ်မိၢ်ထူဖိတကူၣ်လၢ်ဖိ ထံၣ်ဝဲဒၣ်မိၢ်ထူဖိတကူၣ်လၢ်ဒီး သံကွၢ်ဝဲဒၣ် ပှၤပၢၤဃိာ်တဂၤန့ၣ် လၢတၢ်နံၤကမှံဖိလီၤ. အဝဲဒၣ်နံၤကမှံဒီးတဲ မ့ၢ်နမဲာ်ကွံအိၣ်ဧါ, ယအဲၣ်ဒိးအိၣ်မိၢ်ထူတဖှါန့ၣ်လီၤ. ဖဲန့ၣ်ပှၤပၢၤဃိာ်တဂၤန့ၣ် တၢ်ထံၣ်အီၤဒ်သိးအမ့ၢ်ဃိာ်ဖိလီၤ. ပထမအဝဲဒၣ်အတၢ်နံၤဖိအံၤန့ၣ် အဝဲဒၣ်တနံၤဆၢက့ၤဝဲဒၣ်ဘၣ်. ဘၣ်ဆၣ်ဘၣ်ခီဝဲဒၣ်ပှၤပၢၤ ပှၤဃိာ်ဖိသ့ၣ်တဖၣ်အဃိ အဝဲဒၣ်ဘၣ်အိၣ်ဒၣ်ဖဲန့ၣ်န့ၣ်လီၤ. လၢခံ ဖဲအမဲာ်န့ၣ်ကွၢ်ဝဲဒၣ်ပှၤဃိာ်ဖိတဂၤဘၣ်တဂၤ မ့ၢ်ထံၣ်ဝဲဒၣ် မုၢ်ကဒီပုၢ်ဝဲၢ်တဂၤလၢ အတၢ်ဃ့အီၤမဲာ်ကွံာ်န့ၣ် အတၢ်နံၤကမှံပၠးအီၤလီၤ. ယံာ်ထီၣ်ယံာ်ထီၣ်ဒီး အဝဲတထံၣ်ဝဲဒၣ် ပှၤဃိာ်ဖိတဂၤအံၤ ဒ်ဃိာ်ဖိလၢၤဖဲန့ၣ် အတၢ်မ့ၢ်နံၤကမှံဆၢအီၤန့ၣ် အဝဲဒၣ်နံၤကမှံဆၢက့ၤဝဲဒၣ်န့ၣ်လီၤ. လၢခံအဝဲသ့ၣ်တၢ်ဘၣ်ထွဲလိာ်သးတမ့ၢ်ဒ်ဃိာ်ဖိ ဒီးပှၤပၢၤဃိာ်ဖဲန့ၣ် အဝဲသ့ၣ်တဖၣ် ဘၣ်ထွဲလိာ်သးလၢတၢ်စံးတၢ်ကတိၤ, တဲဝဲဒၣ်ယသ့ၣ်နီၣ် ယဖိယမါဒိၣ်မး, ဒီးတယံာ်လၢၤဘၣ်န့ၣ် ယကဘၣ်တၢ်မၤသံယၤဒ်ယမ့ၢ်ဒုၣ်ဒါတဂၤလၢဘၣ်တၢ်ဖီၣ်န့ၢ်အီၤအသိးန့ၣ်, အဃိန့ၣ် ယအဲၣ်ဒိးပျးနၤ ယ family ဖိအဂီၢ်လီၤ. အဝဲဒၣ်သုးဖိန့ၣ်မ့ၢ်ဟးထီဘိန့ၣ် စိာ်ဒၣ် family အဂီၢ်ဖိဒီးပၢနုာ်ဃာ်ဝဲဒၣ် လၢ အန့ၣ်တၢ်ဘံၣ်တၢ်ဘၢအလီၢ်တခါခါသၢ ဖဲန့ၣ်ပျးဝဲဒၣ် လၢန့ၣ်တဂၤဒၣ်က့ၤ တၢ်တဲယဲၢ်က့ယဟံၣ်ဖိဃီဖိအိၣ် နတဲနသ့ၣ်နီၣ်ထီၣ်န့ၣ် ယသ့ၣ်နီၣ်ထီၣ်သ့ ဖဲန့ၣ်အဝဲသ့ၣ်တၢ်ဘၣ်ထွဲလိာ်အသးန့ၣ် ဘူၣ်ထီၣ်ဘူၣ်ထီၣ်လၢတၢ်မနုၤဖိတဘီလဲၣ် တၢ်နံၤကမှံဖိအံၤလီၤ. လၢခံန့ၣ် တချုးလၢတၢ်မၤသံအီၤဆၢကတီၢ်န့ၣ် ပှၤပၢၤဃိာ်တဂၤန့ၣ် အဝဲဒၣ်ဟံးထီၣ်ဝဲဒၣ်နီၣ်ဂံၢ်ခံ ဒီးစိာ်ဖျီထီၣ် ပှၤလီၤဃိာ်တဂၤအံၤ လၢတၢ်ခူသူၣ်ကျဲဒီးမၤထူၣ်ဖျဲးဝဲဒၣ်, ဒီးပှၤကွဲးလံာ်တဂၤအံၤစံးဝဲဒၣ်, မ့ၢ်ဒၣ်တၢ်လၢအဝဲသိးဃာ်ဝဲ ခီဖျိလၢမ့ၢ်တၢ်နံၤကမှံလၢ ဟဲလၢအသးကံၢ်ပူၤဒီးလၢန့ၣ်တဂၤစ့ၢ်ကီး တမ့ၢ်လၢသုးဖိဘၣ်, တမ့ၢ်လၢပှၤပၢၤတၢ်ဘၣ်, တၢ်အိၣ်လၢအသးန့ၣ် သိးထီၣ်ဝဲဒၣ် ဒီးအဝဲသ့ၣ်ကဲထီၣ်တံၤသကိးလၢအဂ့ၤကတၢၢ်လီၤ. အဃိန့ၣ် ယဖးဘၣ်ဒီးကဲထီၣ်တၢ်ဂံၢ်တၢ်ဘါဒိၣ်မး, တနံၤညါအံၤဝဲပကသိးထီၣ်တၢ်မနုၤသ့ၣ်တဖၣ်လဲၣ်. ပဘၣ်ကၤအီကံဒ်အံၤဧါ. မ့တမ့ၢ်ပကြၢးကၤအီကံလၢကလီၤယူးယီၣ်ပာ်ကဲလဲၣ်ထဲန့ၣ် တနံၤညါအံၤပာ်သူၣ်ပာ်သးတၢ်အိၣ်လၢနပူၤ, လၢအမ့ၢ်တၢ်လၢကဟဲထီၣ် ဒီးကဒုးမၤသးခုပှၤအဂၤတဂၤစ့ၢ်ကီးန့ၣ်တက့ၢ်. အမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် တၢ်အရ့ဒိၣ်ကတၢၢ်လၢတနံၤညါအံၤဘၣ်ကူသိးထီၣ်ဒ် မ့ၢ်ဒၣ်ပကစၢ်ခရံာ်န့ၣ်လီၤ. တၢ်လၢကစၢ်ခရံာ်န့ၣ် ဖဲအဝဲဒၣ်မၢပှၤလဲၤကိးကသ့ၣ်ယီၤဖိအံၤအဆၢကတီၢ်န့ၣ်, ကသ့ၣ်ယီၤဖိအံၤန့ၣ် တမ့ၢ်တသ့ၣ်ညါတၢ်နီတမံၤဘၣ်. အဝဲဒၣ်မ့တမ့ၢ်ပှၤလၢအလဲၤပူၤကျဲတဘိအံၤ, ကျဲအလဲၤဝဲဒၣ်အဆိကတၢၢ်တဘျီအံၤန့ၣ် ခီဖျိလၢယ့ၣ်ၡူးအိၣ်လၢအလိၤအဃိန့ၣ်, ကသ့ၣ်ယီၤဖိတဒုအံၤန့ၣ် အဝဲဒၣ်အဂ့ၢ်ပာ်ဝဲဒၣ်လၢလံာ်စီဆှံပူၤ, ဒီးမတၤမၤသးပ့ၤနီၣ်အီၤတသ့ဘၣ်. ဖဲထီလာ်အမုၢ်နံၤ တမ့ၢ်ကသ့ၣ်အမုၢ်နံၤဘၣ်နီၤ. ထီလာ်အမုၢ်နံၤန့ၣ် တၢ်ယၢၤထီၣ်ဒၣ်ကသ့ၣ်တဒုလၢတၢ်မနုၤလဲၣ်, ယ့ၣ်ၡူးအိၣ်လၢအလိၤအဃိ, အဝဲဒၣ်လဲၤဝဲဒၣ်တၢ်သရၢတၢ်သရး ဘၣ်ဆၣ် အဝဲလဲၤတၢ်ခီဖျိလၢ ပှၤပၢအီၤယ့ၣ်ၡူးလၢအိၣ်ဝဲဒၣ်လၢအဖီခိၣ်အံၤန့ၣ်လီၤ. အဃိန့ၣ် တနံၤညါအံၤ ပစံးဘျုးကစၢ်ယွၤအလီၢ်အိၣ်ဝဲဒၣ်ဒိၣ်မး လၢကစၢ်လၢအစံးပှၤ ပာ်နသးခူတလ့ၢ်တက့ၢ်. အဂ့ၢ်ဒ်လဲၣ်, အဝဲဒုးသ့ၣ်နီၣ်ထီၣ်က့ၤပှၤ, ပှၤလၢကဘၣ်မ့ၢ်ပှၤလၢအိၣ်ဝဲဒၣ် လၢပဖီခိၣ်လၢပဘၣ်ပာ်ထီၣ်အီၤ လၢအဝဲဒၣ်က direct ပတၢ်လဲၤအံၤန့ၣ်လီၤ. အဃိန့ၣ် တနံၤညါအံၤပသးခု, ဒီးယသးခုစ့ၢ်ကီး လၢကစၢ်ယွၤဟ့ၣ်လီၤပှၤအကလုၢ်ကထါအံၤန့ၣ်လီၤ. တၢ်ဂ့ၢ်ခံခါတခါ လၢပကဟံးန့ၢ်သကိးဒီးမူထွဲန့ၣ်, ပာ်နသးခူတလ့ၢ်တက့ၢ်. ယွၤအိၣ်ဒီးကျဲအါဘိလၢနနၢ်တပၢၢ်အပူၤလီၤ. တနံၤညါအံၤပဝဲသ့ၣ်တဖၣ် ပဆိကမိၣ်တၢ်မ့ၢ်တဘၣ်လၢ ပဝဲသ့ၣ်တဖၣ်ပတၢ်မုၢ်လၢ်မ့ၢ်လၢာ်န့ၣ် မၤသးဒ်သိးပဝဲသ့ၣ်တဖၣ်ပသးခုတမုာ်လၢၤဘၣ်, ဒီးမၤသးဒ်ပဝဲသ့ၣ်တဖၣ် ပတအဲၣ်ဒိးလဲၤခီဖျိမုၢ်နံၤသ့ၣ်တဖၣ်လၢၤဘၣ်. ဘၣ်ဆၣ်တနံၤညါအံၤ ကစၢ်စံးပှၤပာ်နသးခူတလ့ၢ်တက့ၢ်န့ၣ်, တၢ်အရ့ဒိၣ်လၢတနံၤညါအံၤ နတၢ်အိၣ်မူတၢ်လဲၤဆူညါန့ၣ် နမ့ၢ်လဲၤဒၣ်နတၢ်ဒုး ဘၣ်သ့ၣ်သ့ၣ်နကျဲကတၢၢ်သ့လီၤ. ဘၣ်ဆၣ်တနံၤညါအံၤ ကျဲလၢနလဲၤတၢ်အံၤ မ့မ့ၢ်ကစၢ်ယွၤပၢပၢၢ်နၤ, ဒီးနပျဲအလဲၤတၢ်လၢနမဲာ်ညါန့ၣ်, အဝဲဒၣ်ကဒုးအိၣ်ထီၣ်ကျဲအါဘိလၢနနၢ်ပၢၢ်တသ့လီၤ. မၤကူး, လံာ်မၤကူးအဆၢဒိၣ် 17 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတတီၤလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် မၤကူးအဆၢဒိၣ်, ပကထံၣ်ဘၣ်ဖဲမၤကူးအဆၢဒိၣ် 4 ဖဲအံၤနီၤ ပကထံၣ်ဘၣ်ဝဲဒၣ်ဖဲအံၤ, လၢကစၢ်ခရံာ်ဒီး ပကကွၢ်, မးသဲ 17 ဆၢဖိ 28, sorry, မးသဲ 17:28 န့ၣ် ပကထံၣ်ဘၣ်ဝဲဒၣ်ဖဲ တၢ်ဂ့ၢ်မနုၤလဲၣ်, ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်အံၤန့ၣ်, အဝဲသ့ၣ်တဖၣ်လဲၤဝဲဒၣ်, ဒီးလဲၤတုၤလၢတၢ်လီၢ်တတီၤန့ၣ် ဖဲပကထံၣ်ဘၣ်ဝဲဒၣ် ပှၤဃ့သွဲၣ် အဃိပဝဲသ့ၣ်တဖၣ် ဆၢကတီၢ်ခဲအံၤ တၢ်ဃံးတၢ်စ့ၤဝဲဒၣ်, တနီၤနီၤကအီၣ်ဒၣ်အဂီၢ်န့ၣ်ဒီး မ့ၢ်တၢ်ကီတၢ်ခဲဆၢကတီၢ်န့ၣ် ဘၣ်ဟ့ၣ်တၢ်မး. အဃိန့ၣ် ပဝဲသ့ၣ်တဖၣ် ပတၢ်အိၣ်သးခဲအံၤစ့ၢ်ကီး တၢ်မၤသးဒ်န့ၣ်န့ၣ်လီၤ. တၢ်အီၣ်ဒုးတအိၣ်ဘၣ်, ဘၣ်ဆၣ်နဘၣ်ဟ့ၣ်တၢ် တၢ်အန့ၣ်အိၣ်ဝဲဒၣ်န့ၣ်လီၤ. ဟ့ၣ်သ့ၣ်နီၣ်ထီၣ်ဖါတံၢ်သးပှၢ်တဂၤ, အဝဲဒၣ်န့ၣ် အဖိအလံၤသ့ၣ်တဖၣ် အထီၣ်ကထီၣ်ကၠိဘူးထီၣ်လံ, ဒီးအဝဲမ့ၢ်ပၢ်တဂၤလၢလုၢ်အီၣ်လုၢ်အီဖိသ့ၣ်တဖၣ်လီၤ. တနံၤန့ၣ် အဝဲသ့ၣ် အဝဲက့ၤကွၢ်ဝဲဒၣ်လၢအဖၣ်ကပူၤန့ၣ် အဟုသးတအိၣ်လၢၤဘၣ်. ဒီးကၠိစ့ၢ်ကီးကထီၣ်လီၤအဃိန့ၣ်, အဝဲဒၣ်လဲၤလၢတၢ်ဘါယွၤကၠိ, ဒီးကစၢ်ယွၤဧၢ, တၢ်အိၣ်ဒီးယၤအိၣ်တ့ၢ်ဒၣ်စ့ 50 လီၤ. ခဲမုၢ်ဆ့ၣ် ယကဘၣ်မၤတၢ်မနုၤလဲၣ်. အဝဲဒၣ်လဲၤပှ့ၤဝဲဒၣ်တခွဲ တဘ့ၣ်တဘၣ်, ဒီးဟဲက့ၤထီထီၣ်ဒၣ်လဲၤစဲးတခွဲလီၤ. အဝဲဒၣ်လၢကလုၢ်အီၣ်ဘၣ်အဖိသ့ၣ်တဖၣ်အဂီၢ်ဒီးမၤဝဲဒၣ်န့ၣ်လီၤ. ဘၣ်ဆၣ်အဝဲဒၣ်လဲၤကွၢ်က့ၤဝဲဒၣ် အဂဲၤထီၣ် တဘ့ၣ်ဒီးတဘၣ်, ခံဘ့ၣ်ဒီးတဘၣ်, တဘၣ်စ့ၢ်ညၣ်တဘၣ်ဘၣ်, သၢဘ့ၣ်ဒီးတဘၣ်, 49 ဘ့ၣ်လံ, ညၣ်တပာ်နီတဘ့ၣ်. ဖဲန့ၣ်အဝဲဒၣ်အသးဒ့ဒီထီၣ်လံ, ကစၢ်ယွၤဧၢ, ဟံၣ်လီၢ်ခံဟုသးတအိၣ်ဘၣ်. ဖိသၣ်သ့ၣ်တဖၣ်ကဘၣ်ထီၣ်က့ၤအါက့ၤသးကၠိလီၤ. အိၣ်တ့ၢ်ဒၣ် တဘ့ၣ်လၢအမ့ၢ်ဒၣ်အဘ့ၣ် 50 တခွဲဘိအံၤန့ၣ်လီၤ. ကွၢ်ဆိဝဲဒၣ် တၢ်မနုၤမးတဟူဘၣ်. ဘၣ်ဆၣ် အဝဲဒၣ်လၢခံ လဲၤထံၣ်ထီၣ်ဝဲဒၣ်တခွဲန့ၣ် ထံၣ်ဝဲဒၣ်ညၣ်ဖးဒိၣ်တဘ့ၣ်. အဝဲဒၣ် မ့ၢ်ယူဝဲလၢတခွဲဒၣ်လဲာ်န့ၣ် တဲဝဲဒၣ် အတခွဲထီၣ်တဲာ်သ့အဃိသတးန့ၣ် အဝဲဒၣ် ဆှၢထီၣ်ဝဲဒၣ်ကယီကယီဒီး ယူဝဲတခီခီဒီးအနီၢ်ကစၢ်ပာ်ဃာ်ဝဲဒၣ်ညၣ်တဘ့ၣ်န့ၣ်ဒီး ပမ့ၢ်တဲလၢအဖုၣ်န့ၣ် အဝဲဒၣ်ဖဲညၣ်တဘ့ၣ်တုၤလၢခူသူၣ်ခိၣ်န့ၣ် ညၣ်တဘ့ၣ်အကိာ်ပူၤ တခွဲန့ၣ်ထူၣ်ဖျဲးဃာ်ဘံသးလီၤ. ဖဲန့ၣ်အဝဲဒၣ်သ့ၣ်ညါဝဲဒၣ် တၢ်တခါအံၤမ့ၢ်ဒၣ်ကစၢ်ယွၤမၤစၢၤယၤလီၤ. လဲၤဆါဝဲဒၣ်ညၣ်ဖးဒိၣ်တဘ့ၣ်, ဒီးအဝဲဒၣ်ပှ့ၤက့ၤဝဲဒၣ်ဟုသးသ့ၣ်တဖၣ်တကး ဖိသ့ၣ်တဖၣ်ထီၣ်ဘးကၠိဂ့ၤဂ့ၤဘၣ်ဘၣ်လီၤ. အအံၤတၢ်လၢအမၤသးလၢမုၢ်မဆါတနံၤအံၤ လၢအဝဲဒၣ်အုၣ်အသးန့ၣ်လီၤ. ပကကွၢ်လၢလံာ်စီဆှံတၢ်မ့ၢ်တၢ်ပူၤစ့ၢ်ကီးန့ၣ် ဖဲအပျဲၢ်အဘီၣ်သ့ၣ်တဖၣ်လဲၤနုာ်ဆူကပ့ၤနနီၣ်ဒီးပှၤဃ့သွဲ, ပှၤဃ့သွဲတဂၤဃ့ဝဲဒၣ် စီၤပ့းတရူးလၢသွဲအစ့န့ၣ်လီၤ. ဖဲန့ၣ်ကစၢ်ခရံာ်တဲဝဲဒၣ်စီၤပ့းတရူးဧၢ, ဘၣ်မနုၤအဃိအဝဲသ့ၣ်တဖၣ်ဃ့ဝဲဒၣ်သွဲလဲၣ်, ဃ့ဝဲဒၣ်လၢအဖိအလံၤအဂီၢ်ဧါ, မ့ၢ်ဃ့ဝဲလၢထံဖိကီၢ်ဖိအဂီၢ်ဧါ. စီၤပ့းတရူးတဲဒၣ် ဃ့ဒၣ်လၢထံဖိကီၢ်ဖိ, မ့ၢ်အဖိအလံၤဟ့ၣ်လိာ်သွဲ တလိၣ်ဟ့ၣ်ဘၣ်န့ၣ်. ဖဲန့ၣ်ပထံၣ်ဘၣ်ဒၣ်ကစၢ်ခရံာ်တဲဝဲဒၣ် စီၤပ့းတရူးဧၢ, ဒ်သိးပသုတကဲထီၣ်တၢ်လီၤဃံၤအလီၢ်, ဒ်သိးပသုတကဲထီၣ်တၢ်ကီတၢ်ဆှီအလီၢ် ဟ့ၣ်သွဲ. စီၤပ့းတရူးပိာ်ကစၢ်ခရံာ်ခံတအိၣ်တအိၣ်ဘၣ်. ဘၣ်ဆၣ်ပကထံၣ်ဘၣ်ဒၣ်ဖဲန့ၣ် ကစၢ်ခရံာ်လၢအတဲဝဲဒၣ်စီၤပ့းတရူးဟ့ၣ်သွဲန့ၣ် တဲဒ်လဲၣ်, လဲၤ, လဲၤပာ်လီၤ လၢပကထံၣ်ဘၣ်ဖဲဒ်သိးလံာ်စီဆှံတဲဝဲဒၣ်န့ၣ် ပကထံၣ်ဘၣ်ဒၣ်ဖဲ 27 န့ၣ်နီၤ, ဒ်သိးပသုတကဲထီၣ်တၢ်လီၤဃံၤအလီၢ်တဂ့ၤဒီး, လဲၤဆူပီၣ်လဲၣ်ဒီးကွံာ်လီၤတခွဲတဘ့ၣ်တက့ၢ်. ဒီးညၣ်လၢအဟဲထီၣ်ဆိတဘ့ၣ်န့ၣ် ဟံးန့ၢ်, ဒီးအိးထီၣ်အတၢ်ကိၢ်, ဒီးနကထံၣ်န့ၢ်စ့ 1 ရှ့က့လးလီၤ. တနံၤညါအံၤ စီၤပ့းတရူးတသ့ၣ်ညါဘၣ်, ဘၣ်ဆၣ်တနံၤညါအံၤ ညၣ်အိၣ်ဝဲဒၣ်အါဘ့ၣ်လၢပီၣ်လဲၣ်ပူၤဒၣ်လဲာ်, ညၣ်ဖဲလဲၣ်တဘ့ၣ်န့ၣ် မ့ၢ်ညၣ်လၢကရှင်းနည်း နပြဿနာတခါအံၤလဲၣ်န့ၣ် ကစၢ်ယွၤသိၣ်လိစီၤပ့းတရူးအသိးန့ၣ်, တနံၤညါအံၤသိၣ်လိ ညၣ်အိၣ်တ့ၢ်ဒံးအါမးဒံး လၢကမၤနံၤ မၤဘၣ်လီၤဘၣ်စးန့ၣ် နတၢ်ကီတၢ်ခဲအဃိသတးန့ၣ် တနံၤအံၤပဝဲသ့ၣ်တဖၣ် ကျဲလၢပှၤကညီဆိကမိၣ်တဘၣ်လၢၤန့ၣ်, တနံၤအံၤကစၢ်ယွၤတဲပာ်နသးခူတလ့ၢ်န့ၣ် သ့ၣ်ညါဝဲဒၣ်ညၣ်ဖဲလဲၣ်တဘ့ၣ်အပူၤန့ၣ် စ့ 1 ရှ့ကလးအိၣ်လၢကမၤဘၣ်လီၤဘၣ်စးန့ၣ် နတၢ်ကီတၢ်ခဲ. အဃိတနံၤအံၤနတၢ်ကီတၢ်ခဲ ယဆိကမိၣ်တမ့ၢ်ကဒိၣ်ထဲသိးကစၢ်ယွၤဘၣ်န့ၣ် ထါစံးထီၣ်ပတြၢၤ 104 စ့ၢ်ကီးတဲဒၣ်ဝဲဒၣ်, ယွၤယကစၢ်ဧၢ နဒိၣ်နီၢ်မးလီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် ပာ်သုသးခူတလ့ၢ်တက့ၢ်န့ၣ်, တနံၤညါအံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဖဲလဲၣ်တခါန့ၣ် အဝဲဒၣ်ဘၣ်မၤဝဲဒၣ်ဒ်လဲၣ်န့ၣ် အိၣ်ဒီးအကျဲအကျိၤကွၢ်တုၤဒၣ်လဲာ်လၢညၣ်တဘ့ၣ် ပြဿနာတခါ ညၣ်အါအါဂီၢ်ဂီၢ်လၢအိၣ်ဝဲဒၣ်လၢနဂီၢ်ထံးန့ၣ် နမ့ၢ်တသ့ၣ်ညါဘၣ်ဆၣ် အဟၢဖၢပူၤ တၢ်မနုၤအိၣ်လၢဒၣ်လဲာ် ကစၢ်ခရံာ်မၤန့ၢ်နၤသ့အဃိ တနံၤညါအံၤတလိၣ်ပသးဒ့ဒီသးအုးဘၣ်. မ့မ့ၢ်တခီ အိၣ်ဒၣ်ပကအိၣ်ဂၢၢ်ကျၢၤလၢကစၢ်ယွၤအပူၤတခီန့ၣ်လီၤ. တၢ်နီၤဖးသၢခါတခါဒီးအကတၢၢ်တခါလၢကစၢ်ခရံာ်စံးပှၤန့ၣ်တၢ် ပာ်နသးခူတလ့ၢ်တက့ၢ် အိၣ်ဒီးတၢ်စံးဘျုးဆိအီၤ. အအံၤတခါဒုးမ့ၢ် challenge ဖးဒိၣ်လၢပဝဲသ့ၣ်တဖၣ် လၢပကစံးဘျုးက့ၤကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ်, တနံၤအံၤဘၣ်မနုၤအဃိပဘၣ်စံးဘျုးကစၢ်ယွၤလဲၣ်န့ၣ် အဝဲဒၣ်အိၣ်ဒီးတၢ်စံးဆၢခဲလၢာ်အဃိ ပိစၢ်တနီၤနီၤ တၢ်သံကွၢ်တနီၤနီၤန့ၣ် အတၢ်စံးဆၢတအိၣ်ဘၣ်. ဘၣ်ဆၣ် မ့မ့ၢ်ပကစၢ်ယွၤလၢပဘါအီၤန့ၣ် အဝဲဒၣ်အိၣ်ဒီးတၢ်စံးဆၢခဲလၢာ်ခဲဆ့ လၢတၢ်အိၣ်သးအံၤခဲလၢာ်အဖီခိၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ယၤကိာ်အဆၢဒိၣ် 5, ပကထံၣ်ဘၣ်ဝဲဒၣ်ဖဲတၢ်မနုၤလဲၣ်. ပကထံၣ်ဘၣ်ဒၣ်ဖဲလံာ်ယၤကိာ်အဆၢဒိၣ် 5 ဖိန့ၣ် ကစၢ်ခရံာ်အဝဲဒၣ် တဲဝဲဒၣ်တၢ်ကတိၤတခါလၢပဝဲသ့ၣ်တဖၣ်ကိးဂၤဒဲးလၢတဲဝဲဒၣ်ဒ်အံၤ, ပကထံၣ်ဘၣ်ဒၣ်ဖဲလံာ်ယၤကိာ်အဆၢဒိၣ် 5 န့ၣ်, ကစၢ်အကလုၢ်ကထါလၢအတဲပဝဲသ့ၣ်တဖၣ်န့ၣ်တဲဒၣ်ဒ်လဲၣ်. ပှၤလၢသုကျါ, ပှၤလၢသုကျါ မ့ၢ်အဘၣ်နးဘၣ်ဖှီၣ်တဂၤဂၤ အတၢ်စံးဆၢတၢ်မနုၤလဲၣ်, ဘါထုကဖၣ်တၢ်တက့ၢ်. အအံၤအဂီၢ်တၢ်စံးဆၢအိၣ်, ပကထံၣ်ဘၣ်ဒီးတၢ်မနုၤလဲၣ်တဲဒၣ်, မ့ၢ်သူၣ်ဖှံသးညီတဂၤဂၤ မ်အသးဝံၣ်တၢ်တက့ၢ်. ခဲလၢာ်န့ၣ် တခါန့ၣ်မ့ၢ်ဒၣ်တၢ်ကတိၤတၢ်ဒီးကစၢ်ယွၤ, တခါန့ၣ်မ့ၢ်တၢ်စံးထီၣ်ပတြၢၤကစၢ်အဘျုးအဖှိၣ်လီၤ. အဃိတနံၤအံၤကျဲအိၣ်ဝဲဒၣ်ခံမျိုး, လၢနကကတိၤတၢ်ဒီးကစၢ်ယွၤ, မ့မ့ၢ်နကစံးထီၣ်ပတြၢၤကစၢ်ယွၤ, တၢ်ခံခါလၢာ်ကစၢ်ယွၤမၤဝဲတဂၤဃီ လၢပှၤလၢအကိးထီၣ်အီၤအဂီၢ်မ့ၢ်ဂ့ၤ, လၢပှၤလၢအစံးထီၣ်ပတြၢၤအဂီၢ်မ့ၢ်န့ၣ်လီၤ. အဃိန့ၣ် ပှၤလၢသုကျါမ့ၢ်ဘၣ်ဆူးဘၣ်ဆါတဂၤဂၤ, မ်အကိးတၢ်အိၣ်ဖှိၣ်သးပှၢ်တပၤတက့ၢ်, မ်အဝဲသ့ၣ်ဖှူလိာ်လၢကစၢ်မံၤဒီးဘါထုကဖၣ်လၢအဂီၢ်တက့ၢ်. တၢ်စူၢ်တၢ်နာ်အတၢ်ထုကဖၣ်န့ၣ် ကုၢ်က့ၤခီၣ်က့ၤပှၤဆါ, ဒီးကစၢ်ကဒုးဂဲၤဆၢထၢၣ်က့ၤအီၤ, ဒီးအတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပစံးဘျုးကစၢ်ယွၤတကမၣ်ဘၣ်, စံးဘျုးဆိအီၤတကမၣ်ဘၣ်. လံာ်မၤတၢ်အဆၢဒိၣ် 12, တမ့ၢ်ပှၤပတီၢ်မုၢ်ဘၣ်နီၤ, စီၤပၤဟ့ရိာ်, ပကထံၣ်ဘၣ်ဝဲဒၣ် အဝဲဒၣ် ဖဲပကထံၣ်ဘၣ်ဒၣ် ပှၤခံဖုလၢအမ့ၢ်ဝဲဒၣ် ပှၤစိာ်ဖိဒီးပှၤစံဒိၣ်ဖိသ့ၣ်တဖၣ်, ခီဖျိလၢမၤကမၣ်တၢ်အဃိန့ၣ် လၢခံဝဲသ့ၣ်တဖၣ်ဟဲ, ဒီးဟဲလၢစီၤပၤဟ့ရိာ်အအိၣ်, ဒီးစီၤပၤန့ၣ်ကူထီၣ်သိးထီၣ်စီၤပၤအကူသိး, ဒီးကတိၤလီၤတၢ်ဖဲန့ၣ် ပှၤကမျၢၢ်သ့ၣ်တဖၣ်တဲတၢ်တခါအံၤတမ့ၢ်ဝဲဒၣ် ပှၤကညီအကလုာ်ဘၣ်, မ့ၢ်ယွၤအကလုာ်လီၤ. ဖဲန့ၣ်ပကထံၣ်ဘၣ်ဒၣ်စီၤပၤ လၢတစံးထီၣ်ပတြၢၤကစၢ်ယွၤဒီးပှၤစံးထီၣ်ပတြၢၤန့ၣ် အဝဲဒၣ်ဘၣ်သူၣ်ဘၣ်သးဝဲတဂၤအံၤန့ၣ် ယွၤအကလုၢ်တီၢ်အီၤ တချုးသံဒံးဒၣ်လဲာ်လၢာ်အီၤန့ၣ်လီၤ. အဃိတနံၤအံၤတၢ်စံးထီၣ်ပတြၢၤကစၢ်ယွၤ မ့ၢ်တအိၣ်န့ၣ်စီၤပၤဒၣ်လဲာ် တမ့ၢ်တၢ်တခါလၢအဘၣ်လီၢ်ဘၣ်စးဘၣ်. အဃိန့ၣ် ပကထံၣ်ဘၣ်ဒၣ် ဖဲခံကွဲးနီၣ်တၢ် အဆၢဒိၣ် 20 အံၤခါန့ၣ် ပနၢ်ဟူဘူးထီဘိလီၤ. ခံကွဲးနီၣ်တၢ် 20 အဆၢဖိ 21 ဒီးဆူညါန့ၣ် စီၤပၤယဟိၤၡဖး တၢ်ကွၢ်ဆၢၣ်မဲာ်လၢမဲာ်ညါသုးဒါသ့ၣ်တဖၣ် ဝးတရံးဃာ်လီၤ. ဘၣ်ဆၣ်လံာ်စီဆှံတဲဖဲ စးထီၣ်အဝဲသ့ၣ်စံးထီၣ်ပတြၢၤတၢ်န့ၣ် ဒုၣ်ဒါသ့ၣ်တဖၣ် လၢဟဲခိးခူသူၣ်လၢကဒုးယူၤတၢ်သ့ၣ်တဖၣ်န့ၣ် ဒုးကဒါထီၣ်က့ၤသးကဒဲကဒဲလီၤ. တၢ်စံးထီၣ်ပတြၢၤဒ်သိးလ့ၣ်လ့ၣ် ဒုၣ်ဒါဒ်သံလ့ၣ်လ့ၣ်လီၤ. တနံၤညါအံၤတၢ်စံးထီၣ်ပတြၢၤဒ်သိးလ့ၣ်လ့ၣ် စီၤယဟိၤၡဖးတလိၣ်ဒုးတၢ်လ့ၣ်လ့ၣ်လီၤ. တနံၤညါအံၤတၢ်စံးထီၣ်ပတြၢၤဒ်သိးလ့ၣ်လ့ၣ် အဝဲသ့ၣ်ဂီၢ်ကစၢ်ယွၤကတဲာ်ကတီၤန့ၢ်အီၤတၢ်လၢတၢ်ပှဲၤလ့ၣ်လ့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ထါစံးထီၣ်ပတြၢၤ 47 န့ၣ် သိၣ်လိပဝဲသ့ၣ်တဖၣ် လၢပဝဲသ့ၣ်တဖၣ် ပကဘၣ်စံးထီၣ်ပတြၢၤကစၢ်ယွၤ, ဒီးလံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်လံာ်စီဆှံတဆၢ လၢဒုးသ့ၣ်နီၣ်ထီၣ်က့ၤပှၤ, ပှၤဂီၢ်မုၢ်သ့ၣ် ဒဲသုစု, တၢ်လၢတၢ်ဒဲတၢ်စု, တၢ်ဒဲစုန့ၣ် ပမ့ၢ်ကွၢ်ခံကွဲးနီၣ်တၢ် အဆၢဒိၣ် 11 အဆၢဖိ 12 န့ၣ်ဒၣ် ဖဲပှၤပာ်ထီၣ်စီၤပၤတဂၤဒီး ပှၤတဲမ်စီၤပၤမူလီၤထူလီၤယိာ်တက့ၢ်ဒီး ပှၤဒဲပှၤစုန့ၣ်လီၤ. တနံၤညါအံၤတၢ်စံးထီၣ်ပတြၢၤယွၤလၢတၢ်ဒဲစုန့ၣ် မ့ၢ်ကစၢ်တဂၤလၢအိၣ်လီၤထူလီၤယိာ်ဒီးဖံးအီၤတၢ်လၤတၢ်ကပီၤ, ဒဲသုစုဒီးစံးထီၣ်ပတြၢၤကစၢ်ယွၤ, ကိးပသူထီၣ်လၢတၢ်သူၣ်ဖှံသးညီ, ပမ့ၢ်ကွၢ်အဆၢဖိ 2 န့ၣ် အဝဲမ့ၢ်ပှၤလၢအပၢဟီၣ်ခိၣ်ဒီတဘ့ၣ်အံၤန့ၣ်လီၤ. နအိၣ်ဖဲလဲၣ်, နအိၣ်လၢထံဂၤကီၢ်ဂၤ, နအိၣ်လၢထံဆၢကီၢ်ဆၢ, နအိၣ်လၢထံကီၢ်တဘ့ၣ်ဘၣ်, ပှၤလၢအပၢတၢ်တမ့ၢ်ထံကီၢ်ခိၣ်နၢ်ဘၣ်. လံာ်စီဆှံတဲဒၣ် ပှၤပၢဟီၣ်ခိၣ်ဒီတဘ့ၣ်မ့ၢ်ဒၣ်ကစၢ်ယွၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် အလီၢ်အိၣ်လၢဘၣ်စံးထီၣ်ပတြၢၤကစၢ်ယွၤ, အဂ့ၢ်ဒ်လဲၣ် ပမ့ၢ်ကွၢ်ဒၣ်ဖဲန့ၣ် သးဝံၣ်ထီၣ်လၢ သးဝံၣ်ထီၣ်ယွၤ, သးဝံၣ်ထီၣ်ယွၤ, သးဝံၣ်ထီၣ်ပစီၤပၤ, သးဝံၣ်ထီၣ်ပစီၤပၤတက့ၢ်. အဂ့ၢ်ဒ်အံၤ, ဟီၣ်ခိၣ်ဒီဘ့ၣ်ညါအစီၤပၤမ့ၢ်ယွၤလီၤ. အဃိတနံၤညါအံၤပဝဲသ့ၣ်တဖၣ် ပဃ့လၢပကမၤန့ၢ်စီၤပၤ, ပဃ့လၢပကမၤန့ၢ်ခိၣ်နၢ်ဘၣ်လံ. ဃ့စ့ၢ်ကီးလၢနကမ့ၢ်ကစၢ်အထံဖိကီၢ်ဖိ လၢနကဒဲစုဒီးစံးထီၣ်ပတြၢၤအီၤ အဂ့ၢ်ဒ်လဲၣ်, အဝဲမ့ၢ်တၢ်ခဲလၢာ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ယဖိမုၣ်ဒၣ်လဲာ်မၤ praise the Lord ဘၣ်ဒံး ပအိၣ်လၢလၢၢ်ဒိၣ်ခါန့ၣ်, ပမ့ၣ်အူမံၤန့ၣ် ပှၤမၤ praise the Lord, praise the Lord အဃိန့ၣ် ပှၤကလုာ်ဂၤသ့ၣ်တဖၣ်, ပှၤကလုာ်ဂၤသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီး မ့ၣ်အူမံၤဟဲဒီးမၤဟုၣ် praise the Lord ဖိသၣ်ပှၤသူဂၤ နကိး praise the Lord နသ့ၣ်ညါ တဲမ့ၣ်အူဟဲ, တမ့ၢ်မ့ၣ်အူဟဲဘၣ်, မ့ၣ်အူပံာ်စ့ၢ်ကီး praise the Lord လီၤ. မနၤကပီၤဒီး အဲၣ်ခီ ဟဲတဘီဘီ ဟဲတဘီဘီလၢဖိမုၣ်နာ်က့တၢ်ကူၣ်သး, တဲမ့ၣ်အူပံာ်လံ praise the Lord ဆိဒီးတၢ်လၢပအဲၣ်ဒိးတဲန့ၣ်, တၢ်လၢပအဲၣ်ဒိးတဲန့ၣ် တနံၤညါအံၤ တၢ်လၢ praise the Lord န့ၣ် ကိးဆၢကိးကတီၢ်ဒဲး မ့ၢ်ပဘၣ်စံးဘျုးကစၢ်ယွၤန့ၣ်လီၤ. ဘၣ်မနုၤအဃိလဲၣ်, မုၢ်ကလံာ်စီဆှံ လၢပပုၢ်ဒ့ခွါသရၣ်ဖးဝဲဒၣ်ဖဲလံာ်မးသဲအဆၢဒိၣ် 14 န့ၣ် အပျဲၢ်အဘီၣ်သ့ၣ်တဖၣ် ဘၣ်ကီဘၣ်ခဲတုၤဒၣ်လဲာ် တၢ်မၤစၢၤတအိၣ်ဆၢကတီၢ်န့ၣ် ကစၢ်ခရံာ်ဟဲဝဲဒၣ်လီၤ. ဒီးအပျဲၢ်အဘီၣ်သ့ၣ်တဖၣ် အသးဒံဝ့ၤဝီၤဆၢကတီၢ်န့ၣ် ကစၢ်ခရံာ်တဲပာ်သုသးမုာ်မုာ်မ့ၢ်ယၤလီၤ. စီၤပ့းတရူး တဲဝဲဒၣ်ကစၢ်ဧၢ ယဟဲဆူနအိၣ်သ့ဧါ, ကစၢ်ခရံာ်တဲဟဲ. တနံၤညါအံၤ ကစၢ်ယွၤအကလုၢ်တဘီလၢတဲဝဲဒၣ်ဟဲမ့ၢ် စီၤပ့းတရူးလဲၤလၢကစၢ်ခရံာ်အိၣ်သ့လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်အကလုၢ်တဘီလၢအစံးဝဲဒၣ် ဟဲန့ၣ် စီၤပ့းတရူးယူၢ်လီၤအသးဒီး လဲၤဝဲဒၣ်သ့လီၤ. မ့ၢ်ကွၢ်ဝဲဒၣ်ကစၢ်ခရံာ်ဒီး မ့ၢ်နာ်ဝဲဒၣ် ကစၢ်အကလုၢ်လီၤတံၢ်လီၤဆဲး တုၤလၢအလဲၤတုၤဝဲဒၣ်အထံးန့ၣ် အဝဲဒၣ်လဲၤဝဲတုၤလီၤ. ဘၣ်ဆၣ်လဲၤတၢ်ယံာ်ထီၣ်ဒီး အဝဲဒၣ်သးဒ့ဒီထီၣ်အဃိန့ၣ် တဘျီဘျီတၢ်သးဒ့ဒီ ဒုးလီၤဒၣ်ကွံာ်ပှၤဆူတၢ်စူၢ်တၢ်နာ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် မ်ပသုတကွၢ်မ့ၣ်အူဒီးစံးဘျုးယွၤတဂ့ၤ. မ်ပသုတကွၢ်ထံကီၢ်တၢ်အိၣ်သးဒီးစံးဘျုးယွၤတဂ့ၤ. တၢ်လီၢ်တတီၤဃီယသ့ၣ်နီၣ်ထီၣ်က့ၤ မဲာ်ညါပသးအုး praise and worship ဒီး projector တၢ်လၢပှၤသးအုးတၢ်ဒီးကွၢ်ဝဲဒၣ် projector န့ၣ် မ့ၣ်အူမံပံာ်တၢ်ကတၢၢ်လိၤလိၤဖဲန့ၣ်လီၤ. မ့ၣ်အူမံပံာ်ကတၢၢ်လီၤဖဲန့ၣ်လီၤ. ယသ့ၣ်နီၣ်ထီၣ်ဒ် ပဒ့ဒ့ဒၣ် တၢ်သးအုးအလဲၤကတၢၢ်ဒၣ်ဖျဲၣ် ကစၢ်ယွၤန့ၣ် မ့ၣ်အူပံာ် ဘျီကစၢ်ယွၤန့ၣ်မ့ၢ်တၢ်မနုၤလဲၣ်ဟါမၢ်စီ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဒ်စီၤပ့းတရူးအသိးန့ၣ် ကွၢ်စ့ၢ်ကီးပှၤလၢအတဲနၤဟဲ လၢဒုးဟးနၤလၢကယဲၢ်မ့ၢ်တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအဖီခိၣ်အံၤန့ၣ် လဲၤဆူအအိၣ် ပာ်နသးဂၢၢ်ဂၢၢ် လၢတနံၤညါအံၤနတၢ်လဲၤ အဂ့ၢ်ဒ်လဲၣ်, အဝဲဒၣ်မ့ၢ်ယွၤ, မ့ၢ်စီၤပၤလၢအပၢဟီၣ်ခိၣ်ဒီတဘ့ၣ်ညါအံၤအဃိ တဲနၤပာ်နသးခူသလ့း. အဃိတနံၤညါအံၤ တၢ်လဲၤအပူၤန့ၣ် အလီၢ်အိၣ်ဝဲဒၣ်လၢ ပကပာ်ထီၣ်ကစၢ်ယ့ၣ်ၡူးခရံာ်လၢပလိၤ, ဒီးလဲၤတၢ်လၢတၢ်သးခူသလ့း ခံထံၣ်တထံၣ်, လၢပကလဲၤတၢ်လၢတၢ်သးခူသလ့း ခီဖျိလၢ အဝဲဒၣ်အိၣ်ဒီးကျဲကျိကွာ်အါမးလၢကမၤစၢၤပှၤ လၢပတၢ်ကီတၢ်ခဲသ့လီၤ. သၢခါတခါန့ၣ် ပာ်နသးခူသလ့းဒီးနာ်လၢအဝဲဒၣ်မ့ၢ်ကစၢ်လၢအိၣ်ဒီးတၢ်စံးဆၢခဲလၢာ် လၢတၢ်အိၣ်သးခဲလၢာ်အံၤ အဝဲဒၣ်မ့ၢ်ကစၢ်တဂၤလၢ ပဘၣ်စံးထီၣ်ပတြၢၤအီၤ ဒီးပဘၣ်ကတိၤတၢ်ဒီးအီၤ လၢတၢ်ကီအဆၢကတီၢ် လၢတၢ်မုာ်အဆၢကတီၢ် ပဘၣ်စံးထီၣ်ပတြၢၤအီၤန့ၣ်လီၤ. န့ၣ်တနံၤညါအံၤ မ့ၢ်ဒၣ်ကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤ အပျဲၢ်အဘီၣ်အဖိအလံၤသ့ၣ်တဖၣ် ပာ်နသးခူတလ့ၢ်တက့ၢ်. အဃိပကပာ်ပသးမုာ်မုာ်လၢကစၢ်ယွၤ လၢပတၢ်လဲၤတၢ်ဒီးလၢတနံၤညါအံၤကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤ အကလုၢ်ကထါလၢကတိၤတၢ်ဒီးပှၤ, ဒီးပကလဲၤသကိးတၢ်ဆူညါလၢတၢ်မုာ်မုာ်ခုၣ်ခုၣ် ခီဖျိလၢတၢ်အိၣ်ဒီးတၢ်နာ်အဂၢၢ်ကျၢၤလၢပကစၢ်အပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.